ဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီးနီၤ. အဝဲဒၣ် ယကတဲညီလၢယထးခိၣ်ကၠၤအံၤလီၤ. ယတဖးပၠးတမူတကိးသ့ၣ်တဖၣ်လၢတၢ်ကစီၣ်ဘၣ်. အဝဲဒၣ်တၢ်ဂ့ၢ်တၢ်ကျိၤနီၤ လ့ကံၢ်ကီးအတၢ်ဒုးတၢ်ကဲထီၣ်သးသ့ၣ်တဖၣ်န့ၣ် ပဟး ယဟးဖးဒီးတၢ်ကစီၣ်တခါဘၣ်တခါန့ၣ် ကွဲးဝဲဒၣ် တဂၤတမံၤတဂၤတမျိုးလီၤ. အဃိသတးန့ၣ်ဒီး လၢပသ့ၣ်ညါဘၣ်တၢ်ခီၣ်ထံးခီၣ်ဘိန့ၣ် မ့ၢ်ဝဲဒၣ်ပယီၤသုးသ့ၣ်တဖၣ် အသုဝဲသ့ၣ်တဖၣ်ဟဲဃိဝဲဒၣ် PDF သ့ၣ်တဖၣ်လၢအအိၣ်ခူသူၣ်ဝဲဒၣ် လၢဟဲဆီလီၤဝဲဒၣ်အသး ဖဲလ့က့ၢ်ကီးဝ့ၢ်သီဟီၣ်ကဝီၤဖဲန့ၣ်သ့ၣ်တဖၣ်. အဃိသတးန့ၣ်ဒီး ဒ်သိးဒီးပထံၣ်ဘၣ်လၢတၢ်ကစီၣ်အသိးန့ၣ်ဒီး အသုဝဲသ့ၣ်တဖၣ်န့ၣ် ဟဲလူၤဃုဖီၣ်ဝဲဒၣ် ဟဲဝဲဒၣ်တဘျီဖဲန့ၣ် ခံဘျီဖဲန့ၣ်. အဃိသတးဒီးန့ၣ်ဒီး လၢခံန့ၣ် ပကတဲတ့ၢ်မးလၢ တၢ်တဘၣ်ဂီၢ်ဘၣ်ကဲထီၣ်ဝဲဒၣ် ကဲထီၣ်ဝဲဒၣ်တၢ်ဖ့ၣ်ဆၢလၢကီၢ်သူလ့ၤ ကညီတၢ်ထူၣ်ဖျဲးသုးမုၢ်ဒိၣ်တကပၤဒီးလၢပယီၤသုးအဘၢၣ်စၢၤ. အဃိသတးဒီးန့ၣ်ဒီး လၢခံဘျီန့ၣ် ပကတဲတ့ၢ်မးလၢ December 15 သီန့ၣ် တၢ်ဖ့ၣ်ဆၢသ့ၣ်တဖၣ်န့ၣ်ဒီး သီၣ်တဲာ်ကွံာ်ဝဲဒၣ်န့ၣ်လီၤ. ဒီးကဲထီၣ်ဝဲဒၣ်လၢတၢ်ဒုးတၢ်ယၤန့ၣ်လီၤ. အဃိသတးန့ၣ်ဒီး ပထံၣ်ဘၣ်လၢတၢ်ဒုးသ့ၣ်တဖၣ်န့ၣ်ဒီး စးထီၣ်ဆူၣ်ထီၣ်ဆူၣ်ထီၣ်ဆူၣ်ထီၣ်ဝဲဒၣ်ရုၢ်ရုၢ်. အဃိန့ၣ်ဒီး အပတီၢ်တုၤဝဲဒၣ်လၢပယီၤန့ၣ် ဟဲခးလီၤဝဲဒၣ် မျိာ်သၣ် ကျိချံမျိာ်သၣ်သ့ၣ်တဖၣ် လၢကီၢ်သူလ့ၤအတၢ်ပၢဖဲဖဲန့ၣ် အတၢ်လီၢ်တၢ်ကျဲဖဲန့ၣ်. အဃိသတးဒီး တုၤမ့ၢ်လၢတၢ်ဒုးဆူၣ်ထီၣ်ဒ်န့ၣ်ဘျီန့ၣ်ဒီး ပှၤလၢအလီၤဘၣ်တၢ်ကီတၢ်ခဲန့ၣ်မ့ၢ်ဝဲဒၣ် ပှၤသဝီဖိ လၢန့ၣ်တကပၤ အသုဝဲသ့ၣ်တဖၣ်န့ၣ် ဘၣ်ဟဲဃ့ဝဲဒၣ်လၢယိၤကီၢ်တကပၤန့ၣ်လီၤ. ဒီးတၢ်ဒုးန့ၣ်ဒီးမၤသးတိခိၣ်တရီန့ၣ် လၢကလီၤကယၤထီၣ်ကယီကယီ ဒီးပနၢ်ဟူဝဲဒၣ် တၢ်ကစီၣ်န့ၣ် ဟးထီၣ်ဝဲဒၣ်လၢပယီၤသုးသ့ၣ်တဖၣ်န့ၣ် ဃ့အိၣ်ပတုာ်ဃ့အိၣ်ဘှံးဝဲဒၣ် အတၢ်ဒုးသ့ၣ်တဖၣ် ခီဖျိလၢ အသုဝဲသ့ၣ်တဖၣ်န့ၣ်ဒီး တိခိၣ်တဝီန့ၣ် ပကတဲတ့ၢ်မးအသုဝဲန့ၣ် အိၣ်ဒီးတၢ်သံတၢ်ဘၣ်ဒိအါမး, တၢ်ဒုးသ့ၣ်တဖၣ်န့ၣ်ဆူၣ်မး. အဃိသတးန့ၣ်ဒီး ပယီၤန့ၣ် ဃ့ပတုာ်ဆိဝဲဒၣ်တၢ်ဒုး ယိၤတဲဝဲဒၣ်လၢ เจรจา เจรจา ကတိၤသကိးလိာ်သးလၢပကဘၣ်မၤဒ်လဲၣ် အဲၣ်ဒိးပတုာ်ဆိပာ်စၢၤတကၠိတလီၢ်ကန့ၣ်န့ၣ် ဝံၤဘျီန့ၣ် တၢ်ဂ့ၢ်ဝဲန့ၣ်ဒီး မၤသးဒ်သိးဒီးကဘၣ်ဂီၤထီၣ် မၤသးဒ်သိးဒီးကလီၤကယၤထီၣ်ကဒါက့ၤ ဘၣ်ဆၣ်နာ်က့တမ့ၢ်ဒ်န့ၣ်ဘၣ်နၤဧၢ ဃ့အိၣ်ပတုာ်နၤန့ၣ် တတဲတတီၤဖဲအနၣ်ရံၣ်ဘၣ်န့ၣ် ပတဲသ့လီၤ. ပယီၤဟဲယါစုထံးကဒါတပျၢ်န့ၣ် နးန့ၢ်ကဒီးအလီၢ်ဒီး အဃိသတးန့ၣ် တၢ်ဒုးန့ၣ်ဒီး ဆူၣ်ထီၣ်ဆူၣ်ထီၣ်ဝဲဒၣ်ဖဲန့ၣ်ကွ့ၢ်ကွ့ၢ်လီၤ. ဒီးယိၤအတၢ်ကစီၣ်န့ၣ် ဟးထီၣ်ဝဲဒၣ် တိခိၣ်တခါ လၢယဖးဘၣ်န့ၣ် ယတိၢ်တန့ၢ်လၢၤဘၣ် ယဟးဃုက့ၤတၢ်ကစီၣ်တခါန့ၣ် တဘၣ်လၢၤဘၣ်. ယမ့ၢ်ဟးဃုလဲၤလူၤဒုးကဘၣ် ယဆိကမိၣ်သးဘၣ်ဆၣ်န့ၣ်ဒီး တၢ်ဆၢကတီၢ်ဒီးတအိၣ်ထဲန့ၣ်ဘၣ်. ဒီးအဝဲကွဲးဝဲဒၣ်လၢအကတၢၢ်တခါန့ၣ် အဝဲန့ၣ်မ့ၢ်တၢ်လၢယဖးဒီး အဝဲဒုးသ့ၣ်ညါထီၣ်က့ၤယၤ ဘၣ်ထွဲဘၣ်ဃးလိာ်သးဒီးတၢ်ဟဲထီၣ်ဒုး တၢ်ဒုးဟီၣ်ကဝီၤဖဲန့ၣ်န့ၣ် အဂ့ၢ်အကျိၤအကံၢ်အလဲအခီၣ်ထံးခီၣ်ဘိ ဘၣ်သ့ၣ်သ့ၣ် တၢ်ထီၣ်ဒုးအဘျီဝဲအံၤန့ၣ် တမ့ၢ်ထဲလၢပယီၤန့ၣ် ကဟဲထီၣ်ဖီၣ်ဝဲဒၣ် PDF ကဟဲက့ၤမၤ က့ၤကိးမၤလီၤမုၢ်လီၤပြါ မၤဟးဂူာ်ဟးဂီၤက့ၤဖီၣ်က့ၤစၢၤဝဲဒၣ် PDF သ့ၣ်တဖၣ်န့ၣ် တမ့ၢ်ထဲတၢ်ဂ့ၢ်တခါန့ၣ်ဘၣ် ပှၤတဂၤဧၢ. ယိၤအတၢ်ကွဲးတခါန့ၣ် ယိၤတၢ်ကစီၣ်တခါန့ၣ် အဝဲဒၣ်လဲၤခွဲးတရူးထီၣ်ဝဲဒၣ်တၢ်ဂ့ၢ်တခါ သီၣ်ထီၣ်ဝဲဒၣ်လၢတဲဝဲဒၣ် တၢ်လီၢ်အဝဲန့ၣ် မ့ၢ်ဝဲဒၣ် area တတီၤ လၢတရူးပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ် ကီၣ်ကးဝဲဒၣ် ဘၣ်သးဝဲဒၣ်လၢကဟဲဘျၢလီၤဝဲဒၣ် မုၢ်ကျိၤဝဲၤကွာ် ဒ်သိးဒီး ဖဲမၠၣ်ဝတံၤမ့ၢ်ဂ့ၤ, ဖဲစွ့ၤကိၢ်ကိၢ်မ့ၢ်ဂ့ၤ, အတၢ်န့ၣ်သီၣ်ထီၣ်ဒ်န့ၣ်ကယီကယီ, ပှၤကွဲးတၢ်တဂၤကွဲးဝဲဒၣ်ဒ်န့ၣ် အဃိသတးန့ၣ် ဒ်သိးဒီးတရူးအပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ် ကဟဲဘျၢလီၤဘၣ်အကျိၣ်အစ့ အေးအေးဆေးဆေး ဒ်သိးဒီးတၢ်တံာ်တာ်ဘျးကဲးသုတအိၣ်တဂ့ၤအဂီၢ်န့ၣ် လိၣ်ဘၣ်ဝဲဒၣ်တၢ်လီၢ်ဝဲန့ၣ် ပှၤကမၤပျီကွံာ်န့ၢ်အီၤ, ဒ်သိးဒီးနကမၤပျီအဂီၢ် လီၢ်ကဝီၤဝဲန့ၣ် အိၣ်ဒီးမတၤလီၤ, အိၣ်ဒီးကီၢ်သူလ့ၤသုး အဃိသတးဒီး နကဘၣ်မၤပျီဆိကီၢ်သူလ့ၤသုး, အိၣ်ဒီး PDF နကဘၣ်မၤပျီဆိ PDF, အိၣ်ဒီးအဝဲဒၣ် KNDO နကဘၣ်မၤပျီကွံာ် KNDO သ့ၣ်တဖၣ်, အိၣ်ဒီး DKBA နကဘၣ်မၤပျီကွံာ် DKBA သ့ၣ်တဖၣ်, ဒ်သိးဒီးနတၢ်သူၣ်လီၤဝဲဒၣ်မုၢ်ကျိၤဝဲၤကွာ်န့ၣ် သုတကဲထီၣ်တၢ်တံာ်တာ်ဘျးကဲးတၢ်ကီတၢ်ခဲတဂ့ၤအဂီၢ်န့ၣ်လီၤ. အဝဲအံၤန့ၣ် ဒုးသ့ၣ်ညါက့ၤပှၤတခါလၢ မုၢ်ကျိၤဝဲၤကွာ် အသဟီၣ်သ့ၣ်တဖၣ်န့ၣ် မ့ၢ်တၢ်လၢအလီၤပျံၤဒိၣ်မး, ဘၣ်မနုၤအဃိသတးလဲၣ်, တၢ်လၢမုၢ်ကျိၤဝဲၤကွာ်အံၤန့ၣ် တပာ်လုၢ်ပာ်ကဲပှၤသးသမူဘၣ်. ဒ်သိးဒီးပယီၤသုးကတ့ထီၣ်ဝဲဒၣ်အထံတမၢ, ကိးဝဲဒၣ်လၢဟးကံအထံတမၢန့ၣ်, ဖဲန့ၣ်န့ၣ်အိၣ်ဒီးပှၤကညီဖိဒူသဝီသ့ၣ်တဖၣ် ဖျၢၣ်လၢအကယၤ မ့ၢ်တ့ထီၣ်ဝဲဒၣ်မ့ၢ်ကဲထီၣ်ဘၣ်ဖုးန့ၣ် ပှၤသဝီဖိအဂၤလၢအကထိလၢကလးသ့ၣ်တဖၣ် ကဘၣ်သုးလီၢ်သုးကျဲ လၢတဘၣ်တၢ်ဃုန့ၢ်က့ၤအသုဝဲသ့ၣ်တဖၣ်တၢ်လီၢ် တၢ်အိၣ်တၢ်ဆိးအလီၢ်ဘၣ်, တဒိးန့ၢ်ဘၣ်က့ၤဝဲဒၣ်ကျိၣ်စ့လၢ အခီပညီအတၢ်ထူးတၢ်တီၤ အဟီၣ်ခိၣ်လီၢ်အစံာ်လီၢ်ကလီဘျၢဝံၤလၢထံကျါသ့ၣ်တဖၣ်န့ၣ် တဘၣ်တၢ်ဟ့ၣ်အီၤတၢ်နီတမံၤဘၣ်. အဃိသတးန့ၣ် ပကတဲတ့ၢ်မးလၢအဝဲန့ၣ် တၢ်လၢမုၢ်ကျိၤဝဲၤကွာ်န့ၣ် တပာ်လုၢ်ပာ်ကဲပှၤသးသမူဘၣ်. အခီပညီပှၤသံသံဒၣ်ဝဲ, ပှၤဆိးက့ဆိးက့ဒၣ်ဝဲ, ပှၤဘၣ်စံၣ်ပှၤဘၣ်စံၣ်ဒၣ်ဝဲ, တဘၣ်ဃးဒီးယၤဘၣ်. တၢ်လၢယဲဒၣ်ယကမၤအီၤတခါန့ၣ် ယကသူၣ်လီၤဘၣ်ယမုၢ်ကျိၤဝဲၤကွာ် ယဘီယမုၢ်ဖဲအံၤ, လၢတၢ်ဖီလာ်လၢဟီၣ်ခိၣ်ဖီလာ်န့ၣ် ပှၤဃံကအိၣ် ပှၤဖိသၣ်ဃံ ပှၤသးပှၢ်ဃံဧါ, ပှၤမုၢ်လံၤမုၢ်ပှၢ်ဃံဧါ, ပှၤသွံၣ်လၢဘၣ်ယွၤလီၤသ့ၣ်တဖၣ်န့ၣ် အသုဝဲတထံၣ်ဝဲဒၣ်ဘၣ်. အဃိသတးဒီး ဒ်သိးဒီးဟးကံအထံတမၢန့ၣ် ကဲထီၣ်ပာ်ထီၣ်တန့ၢ်ဘၣ်န့ၣ် ခီဖျိလၢပကတဲတ့ၢ်မး ပှၤလၢအမၤမုၢ်ကျိၤဝဲၤကွာ် ပှၤလၢကဟဲဘျၢလီၤကျိၣ်ဘျၢလီၤစ့ဒ်သိးဒီးယိၤတခီသနာ်က့ကွၢ်ဝဲဒၣ်က့ၤ, ကွၢ်ဝဲဒၣ်လၢ မ့ၢ်လုၢ်သ့ၣ်ခါပတာ်ဝဲဒၣ်ပှၤခွဲးယာ်ဂ့ၢ်ဝီ ပှၤသဝီဖိသ့ၣ်တဖၣ်မ့ၢ်တအဲၣ်ဘၣ်န့ၣ် အသုဝဲသ့ၣ်တဖၣ်န့ၣ်ဒီး ပတဲလၢတၢ်ကတိၤလၢာ်န့ၣ်ဒီး အသုဝဲ ယိၤတဲဝဲဆလီမ့ၢ်နီၤ, ဆလီ ခီပညီ မၤလီၤစၢ်ကွံာ်ဝဲဒၣ် မ့တမ့ၢ်ဘၣ်ဃီန့ၣ်ဒီး ဘျးထီၣ်ဆိပာ်စၢၤဝဲဒၣ် project တခါအံၤ လၢတၢ်ဖီခိၣ် တဒုးလဲၤဝဲဒၣ်ဆူညါလၢၤဘၣ်. တၢ်အိၣ်သးမ့ၢ်ဂ့ၤထီၣ်ခါဆူညါမး, တၢ်ဆီတလဲမ့ၢ်ကဲထီၣ်မး, မ့ၢ်ဘၣ်စးထီၣ်ဒီးကစးထီၣ်ကဒီးဝဲ, အဝဲန့ၣ်လၢယိၤတကပၤ ဘၣ်ထွဲဘၣ်ဃးဒီးဟးကံအထံတမၢ, ဘၣ်ဆၣ်သနာ်က့လၢလ့က့ၢ်ကီးလၢအံၤတကပၤန့ၣ် မ့မ့ၢ်ဘၣ်ဖုးဒ်သိးဒီးယိၤတဂၤအတၢ်ကွဲးန့ၣ် အဝဲအံၤန့ၣ် ယဆိကမိၣ်သးလၢတရူးပှၤဘျၢလီၤကျိၣ်ဘျၢလီၤစ့သ့ၣ်တဖၣ်န့ၣ် တဒွးပှၤသးသမူဘၣ်. ပှၤဖဲန့ၣ်န့ၣ် ပှၤမုၢ်လံၤမုၢ်ပှၢ် ပှၤဖိဒံဖိသၣ်သ့ၣ်တဖၣ်အိၣ်ဆံးအါလဲၣ်အိၣ်ထဲလဲၣ် တဒွးဘၣ်. တၢ်လၢအရ့ဒိၣ်ကတၢၢ်န့ၣ် အသုဝဲသ့ၣ်တဖၣ်ကဘၣ်မၤန့ၢ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဒ်သိးဒီးကဘျၢလီၤဘၣ်အမုၢ်ကျိၤဝဲၤကွာ်အဂီၢ်န့ၣ်လီၤ. အဝဲန့ၣ် မ့မ့ၢ်ဘၣ်ဖုးတၢ်နီၢ်ကီၢ် ဒ်သိးဒီးယိၤ အဝဲ ဒ်သိးဒီးယိၤအတၢ်ကွဲးတခါန့ၣ် အဝဲမ့ၢ်တၢ်လၢအလီၤပျံၤဒိၣ်မးန့ၣ်လီၤ. ကကဲထီၣ်ကဒီးဝဲဒၣ် တၢ်လီၢ်လၢအသီတတီၤကဒီးလၢကဘၣ်တၢ်သူၣ်ထီၣ်ဝဲဒၣ်မုၢ်ကျိၤဝဲၤကွာ် ဒ်သိးဒီးစွ့ၤကိၢ်ကိၢ်အသိးနီၤ ဖဲအပူၤကွံာ်ပထံၣ်ဘၣ်လၢပှၤထူလံၤ ပှၤကညီဖိလၢအိၣ်ဖဲန့ၣ်သ့ၣ်တဖၣ်န့ၣ် ဘၣ်အိၣ်က့ၤလၢတၢ်နၢၤတၢ်စ့ ဘၣ်ကွၢ်ကၠိက့ၤဝဲဒၣ်တရူး ဟဲသူၣ်ထီၣ်အခု ဟဲသူၣ်ထီၣ်အဝ့ၢ် ဟဲဘျၢလီၤအကျိၣ် ဟဲဘျၢလီၤအစ့သ့ၣ်တဖၣ် သူၣ်ထီၣ်အဝဲဒၣ်ဒီးတၢ်ဖးဒိၣ်ဖးထီ တၢ်မုာ်တၢ်ပျီၣ်အလီၢ် တၢ်အီၣ်အလီၢ် တၢ်လိာ်ကွဲအလီၢ် ဝံၤဘျီန့ၣ်ဒီးကျးဖးဒိၣ်သ့ၣ်တဖၣ်ဒီး ဒီးဟံၣ်ဒိၣ်ကျိၤသွါတဖျၢၣ်န့ၣ် အကကွဲၢ် 50, 60, 70, 80 တုၤလၢအကကွဲၢ် 100 ညါဒီးသ့ၣ်တဖၣ်န့ၣ် လီၤဘီလီၤမုၢ်ရၤမး အဃိသတးဒီးန့ၣ်ဒီး ပှၤထူလံၤဖိသ့ၣ်တဖၣ်အတၢ်အိၣ်မူန့ၣ် ကဲထီၣ်က့ၤဝဲဒၣ်ပှၤလၢကဘၣ်သုးကွံာ်အလီၢ်အကျဲန့ၣ်လီၤ. အဝဲန့ၣ်လၢလ့က့ၢ်ကီးတကပၤသနာ်က့ ယဆိကမိၣ်သးလၢ မ့ၢ်လိၤလိာ်သးဒ်သိးဒီးယိၤအတၢ်ကွဲးန့ၣ် အသုဝဲသ့ၣ်တဖၣ်န့ၣ်တဲဝဲဒၣ် တိခိၣ်တပတီၢ်န့ၣ်ကွဲးဝဲဒၣ်ဒ်အံၤ တဲဝဲဒၣ်လၢကဟဲ ခီပညီန့ၣ် ရှဲလဲကွံာ်ဝဲဒၣ်မ့ၢ်န့ၢ်ဘျီန့ၣ် ကဟဲ ပာ်လီၤဆိပာ်စၢၤဝဲဒၣ်ပယီၤသ့ၣ်တဖၣ် အခီပညီန့ၣ် Myanmar citizen လီၤ. ပယီၤပှၤဒူၣ်ဖိထၢဖိပှၤကလုာ်သ့ၣ်တဖၣ်န့ၣ်လီၤ. ကဟဲဒုးအိၣ်ဝဲဒၣ်ဖဲန့ၣ်ဆိပာ်စၢၤလၢပှၤကညီအလီၢ် အခီပညီနီဖျိးပှၤကညီဝံၤဘျီန့ၣ် ကဒုးအိၣ်က့ၤဝဲဒၣ်ပယီၤသ့ၣ်တဖၣ်န့ၣ် ဝံၤဘျီမးန့ၣ်ဒီး တဲဝဲဒၣ်ကသူၣ်ထီၣ်က့ၤဝဲဒၣ်ခူ ကသူၣ်ထီၣ်က့ၤဝဲဒၣ်ဝ့ၢ် ကမၢဝဲဒၣ်တရူးပှၤဒိၣ်ကျိၣ်ပှၤဒိၣ်စ့သ့ၣ်တဖၣ်အံၤန့ၣ် ဟဲဘျၢလီၤဝဲဒၣ်အကျိၣ်အစ့ ဖဲတၢ်လီၢ်အဝဲန့ၣ်န့ၣ်လီၤ. အဃိသတးဒီးတၢ်ဒုးအဘျီဝဲအံၤန့ၣ် ပထံၣ်ဘၣ်လၢ မ့မ့ၢ်လၢကညီတၢ်ထူၣ်ဖျဲးသုးမုၢ်ဒိၣ်တကပၤန့ၣ်ဒီး ပကတဲတ့ၢ်မးလၢ အမၤသးတၢ်ဂ့ၢ်န့ၣ်ခံခါ, တိခိၣ်တခါန့ၣ်ဒီး ဘၣ်တၢ်ဟဲခးအီၤလၢဒုၣ်ဒါ လၢယိၤတၢ်ကစီၣ်ကွဲးဒၣ်လၢ ခီမဆၣ်တုၤန့ၣ်ဒီး ပၣ်ဒီးအဝဲ BGF စ့ၢ်ကီး, BGF ဒီးပယီၤပာ်ဖှိၣ်ထီၣ်သး ဟဲဝဲဒၣ်လၢခိသူခိၣ် ဝံၤဘျီန့ၣ်ဒီး ပယီၤကခးစၢၤဝဲဒၣ်လၢကဘီယူၤ, အဝဲန့ၣ်တၢ်ကွဲးန့ၣ်ကွဲးဝဲဒၣ်ဒ်န့ၣ်, မ့ၢ်ဝံၤဘျီန့ၣ်ဒီး ပကတဲတ့ၢ်မးလၢခံဘျီန့ၣ်ဒီး အဝဲဒၣ်တၢ်လီၢ်တၢ်ကျဲအဝဲန့ၣ် ဒ်သိးဒီးယတဲမုၢ်ကီၢ်န့ၣ်လီၤ. အဝဲကဒုးကဲထီၣ်က့ၤဝဲဒၣ်လၢ မုၢ်ကျိၤဝဲၤကွာ်ခါဆူညါ, အဝဲန့ၣ်မ့ၢ်ဝဲဒၣ် ယိၤအတၢ်ကစီၣ်တခါ, အဝဲဒၣ်ကွဲးဖျါဝဲဒၣ်ဒ်န့ၣ် အိၣ်ဒီးအတၢ်တီၣ်ဒ်န့ၣ်, မ့မ့ၢ်လၢကီၢ်သူလ့ၤဖဲယတဲမုၢ်ကီၢ်တခါဃီန့ၣ်ဒီး အဝဲဒၣ်တိခိၣ်တခါဃီန့ၣ် လၢတၢ်ဒုးတၢ်ယၤတကပၤ ခံခါတခါဃီန့ၣ် တဲဝဲဒၣ်တၢ်တဖိးတၢ်တဆံၣ်ဘၣ် ကဲထီၣ်ဝဲဒၣ်အသးလၢကီၢ်သူလ့ၤလၢတၢ်ဒွဲၣ်ပူၤန့ၣ်လီၤ. ခီဖျိလၢတၢ်တဖိးတၢ်တဆံၣ်ဘၣ် အခီပညီအခးသ့ၣ်တဖၣ်ဒီးခးလဲၤလူလီၤ, အကွၢ်သ့ၣ်တဖၣ်ဒီးကွၢ်လဲၤလူလီၤ. အဃိသတးဒီးန့ၣ်ဒီး ပတၢ်ပၢၢ်ဆၢန့ၣ် အဝဲ ကွံာ်လဲၤဘျးထီၣ်သးနံၣ် 60 70 70 ဘျဲၣ် တၢ်ကခိးဃီလၢနံၣ် 80 လီၤ. အဃိသတးန့ၣ်ဒီး အဝဲန့ၣ် ပတၢ်ပၢၢ်ဆၢဘၣ်ယံာ်ဘၣ်ထီဝဲဒၣ်ခီဖျိလၢပတၢ်ဃူတၢ်ဖိးတအိၣ်ဘၣ်. အဝဲန့ၣ်တမ့ၢ်လၢပတဲဆူးတဲဆါလိာ်သးဘၣ်. အဝဲန့ၣ်တၢ်မ့ၢ်တၢ်တီလၢအကဲထီၣ်သးလီၤ. ဒ်သိးဒီးဖုဘီအဝဲဒၣ် ပာ်ဖျါထီၣ်ဝဲဒၣ်ဒီး Transborder News န့ၣ်လီၤ. တဲဝဲဒၣ်လၢပယီၤသုးန့ၣ် အဝဲဒၣ်ကပဲာ်ထံနီၤဖးဝဲဒၣ် ပှၤဖဲလဲၣ်တဖုလဲၣ် အဂံၢ်အဘါအိၣ်ထဲလဲၣ် ဖဲလဲၣ်တဖုလဲၣ် ကဘၣ်မၤဆိဝဲဒၣ်. အဃိသတးဒီးန့ၣ် အဝဲထံၣ်ဝဲဒၣ်တၢ်လီၢ်ခိခဲခါအံၤ လၢလ့က့ၢ်ကီး နထံၣ်ဧါ, ထံၣ်ဝဲဒၣ် okay ဖဲလ့က့ၢ်ကီးန့ၣ် တၢ်လီၢ်ခိအိၣ်ဒ်လဲၣ် ဖဲန့ၣ်န့ၣ် တၢ်ဃူတၢ်ဖိးတအိၣ်ဘၣ်, တၢ်မၤသကိးတၢ်တအိၣ်ဘၣ်, အခးသ့ၣ်တဖၣ်ဒီးခးလီၤ, အတခးဘၣ်သ့ၣ်တဖၣ်ဒီးအတခးဘၣ်လီၤ. ပှၤလၢအခးတၢ်သုးက့ဃုန့ၣ် အိၣ်သုးရ့ၣ်ပှဲၤရ့ၣ်လဲၣ်, အခးပယီၤအိၣ်ပှဲၤရ့ၣ်လဲၣ်. အဃိသတးဒီးတၢ်တခါအံၤအဝဲန့ၣ် ဒီးအဘူးလိာ်သးဒီးဖဲန့ၣ်ဒီးသုးက့နွံစ့ၢ်ကီး, ဃုဒီးနွံဒီးဘုတၢ်လိာ်သးလီၤ. အဝဲန့ၣ်ဟဲသးလၢတၢ်တဖိးတၢ်တဆံၣ်ဘၣ်ဒ်န့ၣ် ဖုဘီန့ၣ်တဲဘၣ်စၢၤဝဲဒၣ်လံလၢကကွၢ်ဆိဝဲဒၣ် ဖဲလဲၣ်တဖုလဲၣ် ကဘၣ်မၤဆိ, ဖဲလဲၣ်တဖုလဲၣ် ကဘၣ်မၤဆိ. အဃိသတးဒီးထံၣ်ဝဲဒၣ်တၢ်လီၢ်ခိလၢဖဲန့ၣ်န့ၣ် တၢ်ဃူတၢ်ဖိးတအိၣ်ဘၣ်, လဲၤယါဆိဝဲဒၣ်ဖဲန့ၣ်တၢ်တၢ်တၢ်ကလး, လီၤတံၢ်လီၤတယာ်ဝဲဒၣ်ဘၣ်လံမ့ၢ်လဲၤခးဖဲန့ၣ်န့ၣ် ပှၤသ့ၣ်တဖၣ်န့ၣ် ကအိၣ်ဒၣ် အသုးရ့ၣ်ပှဲၤရ့ၣ်လီၤ, သၢရ့ၣ်အလွံၢ်ရ့ၣ်အခံရ့ၣ်အသၢရ့ၣ်အကအိၣ်ထဲန့ၣ်လီၤ. မၤဝဲဒၣ်ညီလီၤ, ကကန့ၣ်န့ၣ် အဃိသတးဒီးန့ၣ်ဒီး အဝဲအံၤ ပကတဲတ့ၢ်မးလၢပယီၤန့ၣ် အခိၣ်နူာ်ဆှါဒိၣ်မး, တုၤမ့ၢ်လၢအဝဲဒၣ်ထံၣ်ဝဲတၢ်လီၤဖျဲၣ်တၢ်လီၤဃိဒ်န့ၣ်ဘျီန့ၣ် အဝဲဒၣ်ကဟဲကျဲၤဆိကွံာ်ဝဲဒၣ်န့ၣ်လီၤ. အဃိသတးဒီးအဝဲလ့က့ၢ်ကီးအတၢ်ဒုးန့ၣ်ဒီး အတၢ်ခူသူၣ်န့ၣ် ဒ်သိးဒီးယတဲမကီးန့ၣ်လီၤ. တမ့ၢ်ထဲလၢတၢ်ကဟဲခွဲးသူၣ်ခွဲးပျီကွံာ်ဝဲဒၣ် ယိယိတမ့ၢ်ဘၣ်, ယိၤအပှၤပဲာ်ထံနီၤဖးတၢ်တဲဝဲဒၣ်လၢအဝဲန့ၣ် မ့ၢ်ဝဲဒၣ်တၢ်လီၢ်အသီတတီၤ, ဘၣ်သ့ၣ်သ့ၣ်ကကဲထီၣ်တၢ်လီၢ်လၢအသီတတီၤ လၢကဘၣ်တၢ်သူၣ်ထီၣ်ခူသူၣ်ထီၣ်ဝ့ၢ်ဒ်သိးဒီး စွ့ၤကိၢ်ကိၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ဖးတၢ်ကစီၣ်လၢအါဒံအါခါဒီးဟဲတဲပၠးဂ့ၤက့ၤ တမူတကိးသ့ၣ်တဖၣ်န့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.